ဒီးဟံးဂ့ၤဘၣ်လိာ်သကိးပသးလၢလံာ်စီဆှံဖိခံဆၢ ဒ်ပသးပှၢ်ပာ်ဖျါထီၣ်တ့ၢ်လံဝဲအသိးန့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 15, မၤသးဒ်န့ၣ်ဒီး တိာ်သုသးဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. လံာ်စီဆှံတတီၤအံၤန့ၣ် ကစၢ်ယွၤသိၣ်လိပှၤ လၢပကကွၢ်တၢ် အိၣ်ဒီးတၢ်ကူၣ်သ့န့ၣ်လီၤ. ပဝဲပှၤဟီၣ်ခိၣ်ဖိ ပှၤကညီ ပကွၢ်တၢ်န့ၣ် တဂၤတဂၤန့ၣ် ပကွၢ်တၢ် ဒီးပထံၣ်တၢ်န့ၣ် တဒ်သိးဘၣ်. အဃိသတးန့ၣ်ဒီး လံာ်စီဆှံကစၢ်ယွၤသိၣ်လိပှၤလၢပကဘၣ်ကွၢ်တၢ်လၢတၢ်ကူၣ်သ့န့ၣ်လီၤ. ပတဘၣ်ကွၢ်တၢ်ဒီးပတဘၣ်လီၤဘၣ်ပှၤဟးဂီၤဖိဘၣ်. ခီဖျိလၢပကွၢ်တၢ် ပထံၣ်တၢ် အဃိသတးန့ၣ်ဒီး ကဲထီၣ်စ့ၢ်ကီးအဝဲတၢ်အဂ့ၤ တၢ်မၤစၢၤ တၢ်ကဲဘျုးလၢပှၤဂၤအဂီၢ်အိၣ်စ့ၢ်ကီး, ဒီးခီဖျိလၢပကွၢ်တၢ် ဒီးကဲထီၣ်စ့ၢ်ကီးတၢ်လီၤဃံၤလၢပှၤဂၤအဂီၢ်အိၣ်စ့ၢ်ကီးန့ၣ်လီၤ. အဃိသတးဒီး ပကထံၣ်ဘၣ် ဖဲလံာ် 2 မိၤၡ့အဆၢဒိၣ် 13 အပူၤန့ၣ် ပမ့ၢ်ဖးဒီးပကထံၣ်ဘၣ်လီၤ. ဖဲန့ၣ်န့ၣ် ကစၢ်ယွၤမၢဝဲဒၣ် စီၤမိၤၡ့လၢကဃုထၢထီၣ်ဝဲဒၣ် ပှၤ 12 ဂၤ, တၢ်လၢအံၣ်စရ့လးန့ၣ်အိၣ် 12 ဒူၣ်, အဃိန့ၣ် ကဃုထၢပှၤ 12 ဂၤ တဒူၣ်န့ၣ်တဂၤ တဒူၣ်တဂၤ, ဒ်သိးဒီးအဝဲဒၣ်ကလဲၤကွၢ်ဟုၣ်ဝဲဒၣ်ကီၢ်ကနၤအၤ, ကီၢ်ကနၤအၤန့ၣ် အါစုအါဘျီပကွၢ်လၢကီၢ်ကနၤဟး ကီၢ်ကနၤဟး တမ့ၢ်ကီၢ်ကနၤဟးဘၣ်, ကီၢ်ကနၤအၤ အဟးသံဧါ. အဃိသတးန့ၣ်ဒီး ဖဲန့ၣ်န့ၣ် အဝဲစီၤမိၤၡ့ဃုထၢထီၣ်ပှၤ 12 ဂၤဒ်ကစၢ်ယွၤမၢအသိး ဒီးမၢလီၤဝဲလၢတၢ်ကလဲၤကွၢ်ဟုၣ်ဝဲဒၣ်ကီၢ်ကနၤအၤ, ဒ်သိးဒီးကသ့ၣ်ညါဘၣ်ကီၢ်တၢ်အိၣ်သး, ပှၤကညီလၢအိၣ်လၢထံကီၢ်အပူၤန့ၣ်န့ၣ် မ့ၢ်အဂံၢ်ဆူၣ်အဘါဆူၣ် မ့တမ့ၢ်ဒီးအဂံၢ်စၢ်အဘါစၢ်, ဒီးဝ့ၢ်ခိၣ်ဒူ တၢ်အိၣ်သးတၢ်မၤသး, ဒီးခဲလၢာ်ခဲဆ့န့ၣ်ဒီး ပကစံးတ့ၢ်မးလၢ တၢ်မုာ်တၢ်ဘိ တၢ်သူတၢ်သၣ်ဂၤအစး, မ့ၢ်အဂ့ၤဧါ မ့ၢ်အအၢဧါ, အဝဲသ့ၣ် စီၤမိၤၡ့မၢလီၤလၢကလဲၤကွၢ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢ ပှၤ 12 ဂၤန့ၣ်လဲၤဝဲလီၤ. ပှၤ 12 ဂၤလဲၤဝဲဒီးအဝဲသ့ၣ်ကွၢ်တၢ်, ကွၢ်တၢ်ဒီးဟဲက့ၤ, အသီ 40 ပှဲၤဒီးအဝဲသ့ၣ်တဖၣ်ဟဲက့ၤလီၤ. ဟဲက့ၤဒီးမ့ၢ်ပှၤအဂၤ 10 န့ၣ် ဟဲက့ၤစိာ်တၢ်ကစီၣ်လၢအအၢ, ဒီးတဲဝဲဒၣ်လၢ ထံကီၢ်န့ၣ်မ့ၢ်ထံကီၢ်လၢအဂ့ၤလီၤ. ထံကီၢ်န့ၣ်မ့ၢ်ထံကီၢ်လၢအယွၤဒီးတၢ်မုာ်ထံဒီးကနဲစီလီၤ. ဘၣ်ဆၣ်သနာ်က့န့ၣ် ဒ်ပှၤကီၢ်ဖိဖဲန့ၣ်သ့ၣ်တဖၣ်န့ၣ် ပှၤမ့ၢ်ပှၤလၢအနီၢ်ဒိၣ်နီၢ်ထီ, မ့ၢ်လၢပှၤအဒိၣ်အသွါ လၢပဝဲဒၣ်သ့ၣ်တဖၣ်အံၤန့ၣ် လၢအဝဲသ့ၣ်တဖၣ်အမဲာ်ညါ ပမ့ၢ်လီၤဂာ်ဒ်အမ့ၢ် တကံၢ်ဒွဲၣ်အိၣ်တကံၢ်အိၣ်အသိးန့ၣ်လီၤ. အဃိသတးခီဖျိန့ၣ်န့ၣ် ပလဲၤတဘူၣ်ဘၣ်မးနီၤ ပျံၤဝဲဒၣ်. ဒီးထဲန့ၣ်ဒီး ပှၤဂီၢ်မုၢ်တဂၤနၢ်ဟူဝဲဒၣ် ပှၤအဂၤ 10 အတၢ်ကတိၤန့ၣ် အဝဲသ့ၣ်တဖၣ်အသးလီၤဘှါလီၤ ပျံၤတၢ်လီၤ. ဘျီန့ၣ်န့ၣ် ပာ်ဒံးပာ်ကမၣ်တၢ်လၢ ကဒူးကဒ့ၣ်ကီးတၢ်လၢ စီၤမိၤၡ့အလိၤလီၤ. ဖဲန့ၣ်ဒီး မ့မ့ၢ်လၢပှၤခံဂၤလၢအမ့ၢ်ဝဲဒၣ်စီၤယိၤၡူဒီးစီၤကၤလံးခံဂၤန့ၣ် အဝဲသ့ၣ်တဖၣ်ဒုးအိၣ်ဘူးဝဲဒၣ်ပှၤကလုာ် ဒီးတဲဝဲဒၣ်လၢ ထံကီၢ်န့ၣ်မ့ၢ်ထံကီၢ်လၢအဂ့ၤလီၤ. ပကလဲၤထီၣ်ဒီးပကမၤန့ၢ်တဘျီဃီလီၤ. အဃိသတးဒီး ပမ့ၢ်ကွၢ်က့ၤ ပှၤ 12 ဂၤအတၢ်ကွၢ် တဒ်သိးဒီးအသးဘၣ်. ပှၤအဂၤ 10 အတၢ်ကွၢ် ကဲထီၣ်တၢ်လီၤဃံၤလၢပှၤအါဂၤအဂီၢ်, မ့မ့ၢ်ပှၤခံဂၤအတၢ်ကွၢ် ကဲထီၣ်က့ၤတၢ်ဂံၢ်တၢ်ဘါ ဒီးတၢ်သူၣ်ဆူၣ်သးဂဲၤလၢပှၤအါဂၤအဂီၢ်န့ၣ်လီၤ. အဃိသတးဒီး လၢမုၢ်ဟါနၣ်ရံၣ်အံၤန့ၣ် ပကမၤလိသကိးတၢ်ဂ့ၢ်တၢခံဘီလီၤ. တၢ်တၢတဘီန့ၣ်န့ၣ် ကွၢ်ကဒါက့ၤဒီးစံးဘျုးယွၤ, ကွၢ်ကဒါက့ၤဒီးစံးဘျုးယွၤ. ပမ့ၢ်ကွၢ်ကဒါက့ၤ ပတၢ်လဲၤခီဖျိ တနံၤဘၣ်တနံၤ တလါဘၣ်တလါ ပလဲၤခီဖျိပှဲၤမးဒီးယွၤအဘျုးပတၢ်ဆိၣ်ဂ့ၤဆိၣ်ဝါ, ဘၣ်ဆၣ်သနာ်က့န့ၣ် အါစုအါဘျီန့ၣ်ဒီးလၢ ပှၤလဲၤခီဖျိဝဲတၢ်အကီအခဲ တၢ်အဖှီၣ်အယာ် ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲပကွၢ်ကဒါက့ၤ ဒီးပမ့ၢ်သ့ဂံၢ်ထီၣ်က့ၤကစၢ်ယွၤအဘျုးအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် အါန့ၢ်ဒံး ပတၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤကညီသ့ၣ်တဖၣ်အံၤန့ၣ်န့ၣ် ပလုၢ်ပလၢ်အိၣ်တမံၤလၢပကဒူးကဒ့ၣ်တၢ်မုာ်, ပအ့စူၣ်အ့န့မုာ် ပပာ်ဒံးပာ်ကမၣ်မုာ်, ပရၤအဃိသတးန့ၣ်ဒီး အါစုအါဘျီန့ၣ်န့ၣ် ပယီၤထီၣ်က့ၤ တၢ်အီၣ်တၢ်အီလၢပထံလီၢ်ကီၢ်ပူၤ, မ့တမ့ၢ်ဒီးဖဲအဝဲထံဆၢကီၢ်ဆၢ, အဃိသတးန့ၣ်ဒီး ပတလီၤဆီဒီး ပမ့ၢ်ကွၢ်က့ၤန့ၣ် ပတလီၤဆီဒီးပှၤအံၣ်စရ့လးဖိသ့ၣ်တဖၣ်ဘၣ်. ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် လၢပှၢ်မုၢ်ကနၢအပူၤန့ၣ် ကစၢ်ယွၤလုၢ်အီလုၢ်အီလၢအဝဲသ့ၣ်တဖၣ်ဒီးမၤနၤ, အီၣ်ဝဲမၤနၤ, တၢ်လၢမၤနၤအမဲာ်ညါတၢ်တအိၣ်နီတမံၤလဲၣ်. အဝဲသ့ၣ်တဖၣ်သ့ၣ်နီၣ်ထီၣ်က့ၤဝဲလၢအဲၤကူပတူးအပူၤ, အီၣ်ဘၣ်ဝဲဒၣ်ဒီးဒ့ၣ်ဧိၤညၣ်ဧိၤ, ယီၤထီၣ်က့ၤဝဲဒၣ်ဒ့ၣ်ဧိၤညၣ်ဧိၤ ဒီးပသဲဂီၤပသဲဝါ, ဒီးပကျၢဒ်မုၢ်သၣ် ဒီးတဲာ်တီသးသ့ၣ်တဖၣ်. အဃိသတးဒီး ပဝဲနၤအံၤတဘျီဘျီန့ၣ် ပလီၤဂာ်ဒီးပှၤအံၣ်စရ့လးဖိသ့ၣ်တဖၣ်လီၤ. အဃိန့ၣ် အလီၢ်လၢပကဘၣ်ပလီၢ်ပသးန့ၣ်လီၤ. ပှၤကွဲးတၢ်ပာ်ဖျါဝဲဒၣ်လၢသရၣ်မုၣ်ဝံသးဖျါတဂၤ စံးဝဲဒၣ်လၢတၢ်တသ့ၣ်ညါဆၢက့ၤယွၤအဘျုးအဖှိၣ်န့ၣ် မ့ၢ်တၢ်ဒဲးဘးအဒိၣ်ကတၢၢ်လီၤ. တၢ်တသ့ၣ်ညါဆၢက့ၤယွၤအဘျုးအဖှိၣ်န့ၣ် မ့ၢ်တၢ်ဒဲးဘးအဒိၣ်ကတၢၢ်လီၤ. အဝဲန့ၣ် ပကဒူးကသ့ၣ်တၢ်အါစုအါဘျီန့ၣ် ပဆိကမိၣ် ပတဆိကမိၣ်လၢအဂ့ၤဘၣ်, ပတပာ်သူၣ်ပာ်သးစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢလံာ်စီဆှံအပူၤဒီး ပှၤဂီၢ်မုၢ်တဖၣ်ကဒူးကသ့ၣ်တၢ် လၢစီၤမိၤၡ့အလိၤ လၢစီၤအၤဟရိၣ်အလိၤ, ဖဲန့ၣ်န့ၣ် ကစၢ်ယွၤတဲအီၤဒ်လဲၣ်, ဒီးပှၤဂီၢ်မုၢ်အတၢ်ကဒူးကသ့ၣ် တမ့ၢ်အကဒူးကသ့ၣ်နၤဘၣ်, ကဒူးကသ့ၣ်ကစၢ်, ကဒူးကသ့ၣ်ယၤလီၤ. အခီပညီန့ၣ် ပကဒူးကသ့ၣ်တၢ်ဘျီ ကဲထီၣ်လၢပကဒူးကသ့ၣ်တၢ်လၢကစၢ်ယွၤအလိၤလီၤ. အဃိသတးဒီးခါဆူညါ ဒ်န့ၣ်အသိး စီၤပီလူးသိၣ်လိစ့ၢ်ကီးပှၤလၢ ပကဘၣ်စံးဘျုးယွၤ စံးထီၣ်ပတြၢၤက့ၤတၢ်အဘျုးအဖှိၣ်, တၢ်ခဲလၢာ်လၢအဘၣ်ပှၤန့ၣ် ပကဘၣ်စံးဘျုးကစၢ်ယွၤန့ၣ်လီၤ. 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ်, လၢတၢ်ခဲလၢာ်အဖီခိၣ်န့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဃိသတး တၢ်စံးဘျုးတၢ်စံးထီၣ်ပတြၢၤ မ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. တၢ်စံးဝဲဒၣ်တဘျီ ပိာ်မုၣ်တဂၤ အဝဲဒၣ် ဟဲဆူတၢ်အိၣ်ဖှိၣ်သရၣ်တဂၤအအိၣ်, ဟဲဆူတၢ်အိၣ်ဖှိၣ်သရၣ်တဂၤအအိၣ်ဘျီ တဲဝဲဒၣ် သရၣ်ဧၢဒၣ်, ခဲအံၤန့ၣ် ယဟဲဆူနအိၣ်ဒၣ်, ယကတဲပၠးနၤယတၢ်ကီတၢ်ခဲသ့ၣ်တဖၣ်တဲဝဲဒၣ်, ယတဲပၠးနၤယတၢ်ကီတၢ်ခဲသ့ၣ်တဖၣ်မ့ၢ်ဝံၤန့ၣ် ဒၣ်နကဘၣ်ဘါထုကဖၣ်လၢယဂီၢ်. ဒီးဖဲန့ၣ်တၢ်အိၣ်ဖှိၣ်သရၣ်တဲအီၤ, နတချုးလၢတဲပၠးယၤနတၢ်ကီတၢ်ခဲဒံးဘၣ်န့ၣ် တဲပၠးဆိယၤလၢ ကစၢ်ယွၤမၤဘျုးမၤဖှိၣ်နၤ, ဒီးကစၢ်ယွၤအတၢ်ဆိၣ်ဂ့ၤလၢအဘၣ်နၤသ့ၣ်တဖၣ်တဲဝဲဒၣ်. ဖဲန့ၣ်ပိာ်မုၣ်တဂၤအံၤ အဝဲဒၣ်ဂံၢ်ထီၣ်က့ၤဝဲဒၣ်, ဂံၢ်ထီၣ်က့ၤယွၤအတၢ်ဆိၣ်ဂ့ၤတမံၤဘၣ်တမံၤတမံၤဘၣ်တမံၤ, ဒီးတခါဘၣ်တခါဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အါန့ၢ်ဒၣ်တၢ်ကီတၢ်ခဲဒံး. အဃိသတးဒီး အဝဲဒၣ်မၤန့ၢ်က့ၤဝဲဒၣ်တၢ်မၤလိ, ဒီးအဝဲဒၣ်မ့ၢ်ပိာ်မုၣ်တဂၤလၢအသ့ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်န့ၣ်လီၤ. အဃိသတးဒီးပဝဲနၤယၤသ့ၣ်တဖၣ်စ့ၢ်ကီး အလီၢ်အိၣ်လၢ ပကကအုကစွါအလီၢ်န့ၣ် ပဘၣ်သ့ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်ဒီး ပကန့ၢ်က့ၤတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဖဲလံာ်တၢ်စံးထီၣ်ပတြၢၤ 103 အဆၢဖိ 1, 2 န့ၣ်န့ၣ် ပှၤကွဲးထါ မ့ၢ်ဒၣ်စီၤဒၤဝံးလီၤ. အနီၢ်ကစၢ်ဒၣ်ဝဲဟ့ၣ်ဂံၢ်ဟ့ၣ်ဘါလီၤက့ၤအသး, ဟ့ၣ်သဆၣ်လီၤက့ၤအသး, ဒီးစံးဝဲဒၣ်လၢယသးဧၢ စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ စံးထီၣ်ပတြၢၤယွၤ မ့ၢ်စီဆှံန့ၣ်တက့ၢ်. ယသးဧၢ စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ဒီးအဆၢဖိ 3 န့ၣ် တဲဝဲလၢ မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါလီၤ. အဃိသတးဒီးပဝဲ အါစုအါဘျီန့ၣ်န့ၣ် ပကအုကစွါလၢပတၢ်လဲၤခီဖျိအပူၤ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါမ့ၢ်ဂ့ၤ, ဒီးတၢ်လီၤဘှံးလီၤတီၤမ့ၢ်ဂ့ၤ, ဒီးတၢ်တပူၤတလၢ, ဒီးဟံၣ်ဖိဃီဖိတၢ်တဘၣ်လီၢ်ဘၣ်စး ပကအုကစွါဒီးပပာ်ဒ့ၣ်ပာ်ကမၣ်လီၤပသးတဂၤတဂၤ. အဃိသတးန့ၣ် အလီၢ်အိၣ်လၢပကဘၣ်သ့ဂံၢ်ထီၣ်က့ၤယွၤအဘျုး, ဒီးပကဘၣ် ပကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါန့ၣ်လီၤ. ပမ့ၢ်သ့ဂံၢ်ထီၣ်က့ၤယွၤအဘျုးဒီး ပမ့ၢ်သ့စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူအပူၤန့ၣ် ပကမ့ၢ်ပှၤလၢအဘၣ်ဆိၣ်ဂ့ၤ, ဒီးပကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်အလၢအပှဲၤန့ၣ်လီၤ. တၢ်ကွဲးဖိတတီၤစံးဝဲဒၣ်ဒ်အံၤလီၤ. ပှၤခရံာ်ဖိတဂၤလၢအအိၣ်မူလၢတၢ်စံးဘျုးအကျဲမုၢ်ခိၣ်န့ၣ် အိၣ်ဝဲဒၣ်လၢတၢ်ဆိၣ်ဂ့ၤအထံကျီအဖီလာ်လီၤ. ပှၤခရံာ်ဖိတဂၤလၢအအိၣ်လၢတၢ်စံးဘျုးအကျဲမုၢ်ခိၣ်န့ၣ် အိၣ်ဝဲဒၣ်လၢတၢ်ဆိၣ်ဂ့ၤအထံကျီအဖီလာ်န့ၣ်လီၤ. ဒီးအဂၤတဘီန့ၣ်စံးဝဲဒၣ်လၢ ပတဘၣ်အိၣ်မူလၢတၢ်ဒိၣ်ထီၣ်ဘၣ်. ပတဘၣ်အိၣ်မူလၢတၢ်ဒိၣ်ထီၣ်, မ့မ့ၢ်ပဘၣ်အိၣ်မူလၢတၢ်သ့စံးဘျုးက့ၤတၢ်န့ၣ်လီၤ. မ်ဒ်န့ၣ်ဒီးပဝဲတဖၣ် ပကစံးဘျုးယွၤ, ဒီးပကကျဲးစၢးအိၣ်မူအါထီၣ်လၢတၢ်ဂံၢ်ထီၣ်က့ၤယွၤအဘျုးတၢ်ဆိၣ်ဂ့ၤ, ဒီးပကမူအါထီၣ်လၢတၢ်သ့စံးဘျုးယွၤန့ၣ်တက့ၢ်. ဒီးတၢ်ခံမံၤတမံၤန့ၣ် ကွၢ်ဃီၤဆူညါဒီးလဲၤလၢယွၤဂံၢ်ဘါ, ကွၢ်ဃီၤဆူညါဒီးလဲၤလၢယွၤဂံၢ်ဘါ. လံာ်ထါစံးထီၣ်ပတြၢၤ 71 အဆၢဖိ 16, ပှၤကွဲးထါတဲဝဲဒၣ်လၢ ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲန့ၣ်ဝဲလီၤ. မုၢ်နံၤမုၢ်သီလၢပကဘၣ်လဲၤခီဖျိခါဆူညါ 2025, လီၤဂာ်ဒ်သိးဒီးပပိာ်ဒီးကျဲသီသီဖိတဘိ လၢပတပိာ်ဘၣ်နီတဘျီ, ဒီးလၢပမဲာ်ညါန့ၣ် တၢ်အိၣ်သး တၢ်တၢ်မၤအသးဒ်လဲၣ်ဒ်လဲၣ် ပတထံၣ်သ့ၣ်ညါဘၣ်. အဃိသတးန့ၣ်ဒီး ကျဲတဘိလၢပကလဲၤအီၤန့ၣ်န့ၣ် ပှၤဆှၢပှၤမ့ၢ်တအိၣ်, မ့တမ့ၢ်ဘၣ်ဒီးပှၤနဲၣ်ပှၤကျဲမ့ၢ်တအိၣ်, ပလဲၤတတုၤဘၣ်, လၢပဆၢလဲၤတုၤအလီၢ်န့ၣ်. ဒီးယသ့ၣ်နီၣ်ထီၣ်က့ၤတဘျီလၢပအိၣ်ပသဝီအခါန့ၣ်န့ၣ်, ပှၤပာ်ယၤ ယတဲလၢယလဲၤကျဲဘၣ်အီၤတခါန့ၣ်, ဘၣ်ဒ်သိးယသးလဲၤဘၣ်ဒီး ပလဲၤတထံၣ်န့ၣ် ဖးအဖျိးတကုပှၢ်ပူၤ, ဒီးအဝဲဒၣ်တၢ်ဆိၣ်ဂ့ၤဆိၣ်ဝါလီၤ. ပမ့ၢ်ကွၢ်ကဒါအပူၤဂ့ၤန့ၣ် ပမ့ၢ်တဟးဖျိးန့ၣ် ပကတိၢ်ဒီးဒုၣ်ဒါ ပကတိၢ်ဒီးပယီၤလီၤ. ခီဖျိပဟးဖျိးဝဲန့ၣ် ပဃ့ၢ် ပဟးတမှံလၢပှၤခုၣ်ပူၤသံၣ်ပူၤဘျီ ပတိၢ်နီၣ်လီၤပသးလၢပှၤဃ့ၢ်ပယီၤ, ဘျီထဲန့ၣ်ဒီးအဝဲန့ၣ်န့ၣ် ပ ခီတခါန့ၣ်န့ၣ် ပကဒူးကသ့ၣ်လီၤပသး, ပှၤပာ်ဒံးပာ်ကမၣ်ယၤ ပှၤတဲယၤလၢနတဲလၢနလဲၤကျဲဘၣ်မနုၤမတၤ, ဘၣ်ဆၣ်သနာ်က့ဒီး လၢခံဒီးပဟးဖျိးကျဲ, နာ်က့ပမ့ၢ်ကွၢ်ကဒါက့ၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါလီၤနီၤ. ပမ့ၢ်လဲၤန့ၣ်န့ၣ်ဒီး အဝဲန့ၣ်ပကတိၢ်ဒီးပယီၤလီၤ. အဃိသတးန့ၣ်ဒီး အဝဲန့ၣ် ပမ့ၢ်သ့ဂံၢ်ထီၣ်ယွၤအဘျုးန့ၣ် ပကထံၣ်ယွၤအဘျုးလီၤ. အဃိသတးဒီးကျဲလၢပကလဲၤအီၤန့ၣ်န့ၣ် ပှၤဆှၢပှၤတဂၤစ့ၢ်ကီးန့ၣ် ကဘၣ်မ့ၢ်ပှၤလၢအသ့ၣ်ညါကျဲလီၤတံၢ်လီၤဆဲး, ကျဲတၢ်အိၣ်သးမၤသးဒ်လဲၣ်, အဝဲမ့ၢ်ဆှၢပှၤလီၤတံၢ်လီၤဆဲးမးဒီး မ့ၢ်သ့ၣ်ညါကျဲလီၤတံၢ်လီၤဆဲးမးဒီး ဆှၢပှၤကတုၤလၢပကလဲၤအလီၢ်န့ၣ်လီၤ. တၢ်ဒိဝဲဒၣ်တမံၤ, တၢ်တဲတဘျီန့ၣ် ကဘီတဘ့ၣ်, လဲၤတၢ်လၢပီၣ်လဲၣ်အပူၤဒီး ဖဲဆၢကတီၢ်န့ၣ် ကလံၤမုၢ်လပီသ့ၣ်တဖၣ်န့ၣ် အဝဲဟဲ, ကလံၤမုၢ်လပီသ့ၣ်တဖၣ်ဟဲဒီး ကဘီန့ၣ် ဟူးဝး တုၤဒၣ်လဲာ်လၢဘူးကလီၤဘျၢ ဘူးကလီၤဘျၢလီၤ. အဃိသတး ပှၤဂီၢ်မုၢ်လၢအိၣ်လၢကဘီပူၤသ့ၣ်တဖၣ်န့ၣ် ပျံၤတၢ်ဖုးတၢ် ဘၣ်ယိၣ်ဘၣ်ဘီတၢ်လီၤ. ဒီးဖဲဒၣ်ဆၢကတီၢ်န့ၣ် လၢပှၤဂီၢ်မုၢ်သ့ၣ်တဖၣ်အကျါန့ၣ် အိၣ်ဒီးဖိသၣ်တဂၤတဲဝဲဒၣ်နီၤ, အိၣ်ဒီးဖိသၣ်တဂၤ ဖဲန့ၣ်ဖိသၣ်တဂၤန့ၣ်န့ၣ် အဝဲဒၣ် အမဲာ်သၣ်န့ၣ်ဖျါတပျံၤတၢ်ဘၣ်, အမဲာ်သၣ်ဖျါတပျံၤတၢ်ဘၣ်, အမဲာ်သၣ်န့ၣ်ဖျါနံၤကမှံ. ဖဲန့ၣ်ပှၤသံကွၢ်အီၤ, ဖိသၣ်ဧၢ နတပျံၤတၢ်ဧါ, အဝဲတဲဒၣ် ယတပျံၤတၢ်ဘၣ် တဲဝဲဒၣ်, တုၤပှၤလၢအနီၢ်ကဘီဒၣ်မံၤန့ၣ် ယပၢ်လီၤ. ဒီးယပၢ်န့ၣ်မ့ၢ်ပှၤတဂၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ လၢတၢ်လဲၤတၢ်လၢထံကျါလီၤ. ဒီးအဃိသတးန့ၣ် သုတဘၣ်ပျံၤတၢ်ဘၣ် တဲဝဲဒၣ်, ဖဲသုဆၢတုၤအလီၢ်န့ၣ်နီၤ ပကလဲၤတုၤပဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အဃိသတးဒီး ပမ့ၢ်ကွၢ်ကဒါက့ၤ တၢ်အဒိအဖိတခါအံၤန့ၣ်န့ၣ် ကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပဝဲ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. ပလဲၤတၢ် ပလဲၤတၢ်လၢပဂံၢ်ပဘါတၢ်ပတသ့ဘၣ်, ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါ, ဒီးပမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢကယွၤ, ဒီးပမ့ၢ်ပှၤတဖၣ်လၢနာ်န့ၢ်ကစၢ်ယွၤဒ်ဖိသၣ်တဂၤနာ်န့ၢ်အပၢ်အသိးန့ၣ်လီၤ. ဒီးပမ့ၢ်ကွၢ် ဒီးခီဖျိလၢ ဟီၣ်ခိၣ် ပသးသမူအတၢ်လဲၤန့ၣ် လီၤဂာ်ဒ်သိးကဘီဖိတဘ့ၣ် လဲၤတၢ်လၢပီၣ်လဲၣ်အပူၤအသိးလီၤ. တဘျီဘျီပကဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်ဆူးတၢ်ဆါအကလံၤမုၢ်တွၤ ဒီးဟံၣ်ဃီတၢ်ကီတၢ်ခဲအကလံၤမုၢ်တွၤကဘၣ်ပှၤလီၤ. ဘၣ်ဆၣ်သနာ်က့ဒီး ပမ့မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤ သန့ၤသးလၢယွၤ ထီဘိန့ၣ်ဒီး ပမ့ၢ်ပှၤသ့ၣ်တဖၣ်လၢမၤနၢၤကွံာ် တၢ်ကီတၢ်ခဲသ့ၣ်တဖၣ်အံၤ ဒီးပကလဲၤခီဖျိဘၣ်ပှဲၤဂ့ၤဂ့ၤဘၣ်န့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးတဲဝဲဒၣ်ဒ်လီၤ, တၢ်အဒိအဖိတခါ တဘျီန့ၣ်န့ၣ် ပှၤပိာ်မုၣ်တဂၤ အဝဲဒၣ်ကလဲၤဝဲဒၣ်ဆူထံကျိဝၢ်ခီ, ကလဲၤဆူထံကျိဝၢ်ခီန့ၣ်ဒီး အဝဲဒၣ်ကဘၣ်လဲၤဒိးဝဲဒၣ်ထံမူ, ချံမူဖိတဘ့ၣ်, ဒီးအဝဲဒၣ်ဖဲအဒိးဒီးချံမူဖိတဘ့ၣ်န့ၣ်န့ၣ် ဒီးလဲၤတၢ် တယံာ်တမီၢ်ဒီးတုၤလၢထံချၢၣ်သးအဆၢကတီၢ်န့ၣ် ဖဲန့ၣ်န့ၣ် လပီသ့ၣ်တဖၣ်ဟဲထီၣ်, လပီသ့ၣ်တဖၣ်ဟဲထီၣ်ဘျီဒီးပှၤပျံၤတၢ်လီၤ. ပှၤပျံၤတၢ်လီၤ. ဘၣ်ဆၣ်သနာ်က့န့ၣ် ပိာ်မုၣ်တဂၤ အဝဲဒၣ်တပျံၤတၢ်အမဲာ်ညါန့ၣ် အဝဲဒၣ်ပှၤကွဲးတၢ်ပာ်ဖျါဒၣ် အဝဲအံးအု တၢ်သးဝံၣ်, အဝဲဒၣ်သးဝံၣ်တၢ်. ဒီးဖဲန့ၣ်န့ၣ်ဒီး ပှၤတဲအီၤ မုၢ်ဂၤဧၢ, နတပျံၤလၢနကသံဧါ တဲဝဲဒၣ်. တဲဝဲဒၣ် ယတပျံၤလၢယကသံဘၣ် တဲဝဲဒၣ်, ယမ့ၢ်သံဖဲအံၤန့ၣ် တဲဝဲဒၣ် ယက့ၤထံၣ်ဘၣ်ယဝၤလၢမူခိၣ် တဲဝဲဒၣ်, ယဝၤအိၣ်ခိးယၤ. ဒီးယမ့ၢ်က့ၤတုၤလၢ ထံကျိဝၢ်ခီန့ၣ် ယကထံၣ်လိာ်သးယဖိခွါဝဲဒီးတၢ်သးခုလီၤ တဲဝဲဒၣ်. အဃိသတးန့ၣ်ဒီး ပမ့ၢ်ကွၢ်ကဒါက့ၤ ပိာ်မုၣ်တဂၤအံၤ အဝဲဒၣ်ကွၢ်တၢ်လၢအဂ့ၤတကပၤ, ကွၢ်တၢ်လၢအကပီၤတကပၤ, အဃိသတးအဝဲ အသးမုာ်ထီဘိ, တၢ်ကီတၢ်ခဲအကတီၢ်န့ၣ်န့ၣ် အဝဲဒၣ်အံးအုသးဝံၣ်တၢ်မုာ်. အဃိသတးဒီးပဝဲနၤယၤသ့ၣ်တဖၣ်စ့ၢ်ကီး ပမ့ၢ်ကွၢ်တၢ်လၢအကပီၤတကပၤ, ပမ့ၢ်ကွၢ်တၢ်လၢတၢ်ကူၣ်သ့, ဒ်လံာ်အ့းဖ့းစူးအဆၢဒိၣ် 5 အဆၢဖိ 15 သိၣ်လိပှၤအသိးန့ၣ်ဒီး ပမ့ၢ်သ့ၣ်တဖၣ်လၢအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ်လၢအပှဲၤ လၢပတၢ်လဲၤခီဖျိအပူၤန့ၣ်လီၤ. လၢပတၢ်အိၣ်မူအပူၤန့ၣ်ဒီး ပကဘၣ်ကွၢ်တၢ်လၢအဂ့ၤတကပၤ, ပကဘၣ်ကွၢ်တၢ်လၢအကပီၤတကပၤ, ပကဘၣ်ကွၢ်တၢ်အိၣ်ဒီးတၢ်ကူၣ်သ့ လၢပတၢ်အိၣ်မူအပူၤထီဘိန့ၣ်လီၤ. ဒီးပမ့ၢ်ကွၢ်တၢ်လၢတၢ်ကူၣ်သ့ လၢတၢ် ပမ့ၢ်မုၢ်လၢ်တၢ်လၢကစၢ်ယွၤအပူၤထီဘိန့ၣ်ဒီး ပတၢ်အိၣ်မူအံၤ အဝဲတလီၤဆံးလီၤစှၤဘၣ်. အမဲာ်ညါန့ၣ် ပကမ့ၢ်ပှၤသ့ၣ်တဖၣ်လၢအဒိၣ်ထီၣ်အါထီၣ်ဆူၣ်ထီၣ်လၢနီၢ်ခိဒီးလၢနီၢ်သးန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤက့ၤ ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး, ဒီးကစၢ်ယွၤကသူဒံးပှၤ, ကစၢ်ယွၤကပာ်မူဒံးပှၤ, တဂၤလၢပလီၢ်ပကျဲသနာ်ပှဲၤ, ဒီးပကမူသကိးလၢကစၢ်ယွၤအလၤကပီၤအဂီၢ် လၢပလီၢ်ပကျဲသနာ်စုာ်စုာ်န့ၣ်တက့ၢ်. လံာ် တၢ်စရ့းဘျၢ 118 အဆၢဖိ 17 တဲဝဲဒၣ်ဒ်လီၤ, ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်န့ၣ်လီၤ. ပဝဲကိးဒံကိးနီၢ်ဂၤဒဲး, ကစၢ်ယွၤသူပှၤသ့တဂၤလၢပလီၢ်ပကျဲပသနာ်ပှဲၤလီၤ. ကစၢ်ယွၤပာ်မူပာ်ဂဲၤပှၤ မ့ၢ်ဒ်ပကမူလၢအလၤကပီၤအဂီၢ်န့ၣ်လီၤ. ခံတီၤတတီၤန့ၣ် လံာ်တၢ်စရ့းဘျၢ 104 အဆၢဖိ 33, 34, ယသးသမူအဖၢမုၢ်ဒီး ယကစံးထီၣ်ပတြၢၤယွၤလီၤ. ယအိၣ်ဒီးအဖၢမုၢ်ဒီး ယကသးဝံၣ်ယကစၢ်လီၤ. မ်ယတၢ်ခိၣ်, မ်ယတၢ်ဆိကမိၣ်န့ၣ် ဘၣ်အသးတက့ၢ်. ဒီးယသးကခုလၢယွၤအပူၤလီၤ. တၢ်ဘျုး.